ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ် 14 သီနီၤ 2024 နံၣ် အနံၤထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. ဒီးတနံၤယကတဲပၠးတၢ်ကစီၣ်လၢသုးက့တၢလီၢ်ကဝီၤနီၤ ဖဲသထုံကီၢ်ဆၣ်မနီၤ အကိးပူၤန့ၣ် ဒုၣ်ဒါသုးမီၤစိရိၤခးတပျုၢ်တပျီၤကျိဖးဒိၣ်ဒီး ဘၣ်ဝဲဒၣ် ကမျၢၢ်ထံဖိကီၢ်ဖိဟံၣ်လွံၢ်ဖျၢၣ်ဟးဝဲဒၣ်ဒီးနီၤ ကမျၢၢ်ထံဖိကီၢ်ဖိအဂၤ 300 ဘျဲၣ် ဘၣ်ဃ့ၢ်ထီၣ်ကွံာ်တၢ်ကစီၣ်ပာ်ဖျါနီၤ. နဝဲကထဲ ဒုၣ်ဒါသုးမီၤစိရိၤခးလၢကျိဖးဒိၣ်တဝီပှၤစံၣ်လဲၤလဲၤန့ၣ် ပှၤထီၣ်သ့စခါန့ၣ်ဘျီနီၤ အနီၢ်နီၢ်ကျိဖးဒိၣ်စခါလၢခး နဘၣ်လဲၤထီၣ်သ့နီၤ ဒ်သိးလၢပှၤထီၣ်သ့နီၤ. ဝဲတလၢၤကီၢ်စဲၣ်နီၤ ဖဲသထုံကီၢ်ဆၣ်အကိးပူၤနီၤ သဝီသ့ၣ်တဖၣ်အကိးပူၤန့ၣ် ဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီၤဝဲကျိဖးဒိၣ် အိၣ်ဝဲတဘိယူၢ်ဃီဒီးနီၤ ခးလီၤဝဲကျိဖးဒိၣ်လၢသဝီပူၤန့ၣ် ဘၣ်ဟးဝဲ ကမျၢၢ်ထံဖိကီၢ်ဖိဟံၣ်လွံၢ်ဖျၢၣ်နီၤ အဒၢးလွံၢ်ဖျၢၣ်မး ဒီးအဝဲဒၣ်ကမျၢၢ်ထံဖိကီၢ်ဖိန့ၣ် အဂၤ 300 ဘျဲၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲအိၣ်ဒၣ်အဂ့ၢ်န့ၣ်နီၤ KNU လီၢ်ခၢၣ်သးတၢ်ကစီၣ် ပာ်ဖျါအသိးသ့ၣ်ညါဝဲန့ၣ်လီၤနီၤ. ပာ်ဖျါက့ၤတၢ်ကစီၣ်ထဲ အဝဲဒၣ်ပယီၤခးလီၤကျိဖးဒိၣ်လဲၤလဲၤလီၤနီၤ ထီၣ်သ့စခါပာ်ဖျါဘၣ် တခးတထီၣ်န့ၣ်နီၤ. ဖဲလါ January အသီ 10 ဂီၤခီ 6 နၣ်ရံၣ်တုၤလၢ 9 နၣ်ရံၣ်နီၤ ဖဲသထုံကီၢ်ဆၣ်အကိးပူၤနီၤ ဒုၣ်ဒါသုးမီၤစိရိၤ အသုးကလၢၤမ့ၢ်ဝဲလၢ 402 အဝဲဒၣ် ကျိဖးဒိၣ်သုးကလၢၤမးနီၤ တၢ်လီၢ်တတီၤန့ၣ် အဝဲခးလီၤဝဲကျိဖးဒိၣ်ယဲၢ်ဖျၢၣ်နီၤ ခးဃီၤဝဲ ဆူအ့သဝီအကိးပူၤန့ၣ်ခံဖျၢၣ်နီၤ ဒီးလီၤတဲာ်ဝဲလၢသဝီချၢဃံန့ၣ်သၢဖျၢၣ် ကန့ၣ်အဃိန့ၣ် ကျိဖးဒိၣ်လီၤတဲာ်လၢသဝီပူၤန့ၣ် ဘၣ်ဟးဂီၤဝဲဒၣ် ပှၤသဝီဖိအဟံၣ်အဃီမးနီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဒ်န့ၣ်အသိး ဖဲမုၢ်ဟါလီၤ January အဆၢကတီၢ်နာ်က့န့ၣ် ဒုၣ်ဒါသုးမီၤစိရိၤအကျိဖးဒိၣ်သုးကလၢၤဒီးလၢအဝဲဒၣ် 402 အသုးရ့ၣ်နီၤ တၢ်လီၢ်တတီၤန့ၣ် ခးဒီးဝဲကျိဖးဒိၣ်လွံၢ်ဖျၢၣ်ဒၣ် ခးဒီးကျိဖးဒိၣ်လွံၢ်ဖျၢၣ်န့ၣ် လီၤတဲာ်ဝဲလၢကီၢ်လဲသဝီ ကီၢ်လဲသဝီလ့ကိန့ၣ် ကီၢ်လဲသဝီဖိအဝဲဒၣ် တၢ်လူၢ်ခိၣ်ဒီးဝဲဒၣ်နီၤ တၢ်လီၢ်တတီၤန့ၣ် လီၤတဲာ်န့ၣ် ကျိဖးဒိၣ်လီၤတဲာ်ခံဖျၢၣ် ဘၣ်ဝဲဒၣ်စီရွှေလဝင်းဒီးဒၣ်စီမော်စံယံၣ် အဒၢးခံဖျၢၣ်ဘၣ်ဟးဂီၤဝဲဒၣ်န့ၣ်လီၤနီၤ. ဒီးဒုၣ်ဒါသုးမီၤစိရိၤအအိၣ်လၢအစခါပူၤသ့ၣ်တဖၣ်န့ၣ် အိၣ်ဝဲဖဲသထုံကီၢ်ဆၣ်အကိးပူၤန့ၣ် သဝီသ့ၣ်တဖၣ်န့ၣ် အဝဲခးတပျုၢ်တပျီၤဝဲကျိဖးဒိၣ်အိၣ်ဝဲတဘိယူၢ်ဃီနီၤ ခးဝဲခဲအံၤခဲအံၤမးနီၤ. ကန့ၣ်အဃိန့ၣ် လီၤတဲာ်ဒီးဝဲဖဲကျိဖးဒိၣ်န့ၣ် လီၤတဲာ်ဖဲ ကၠိမ့ၣ်ဒီးဝဲဒၣ်ကီၢ်လဲ သဝီဖိနီၤ သဝီဖိတၢ်လူၢ်ခိၣ်န့ၣ်နီၤ လီၤတဲာ်ဒီးဖဲန့ၣ် ကမျၢၢ်ထံဖိကီၢ်ဖိအိၣ်ဖဲန့ၣ် အနီၣ်ဂံၢ်နီၣ်ဒွးအိၣ်ဝဲ sorry 382 ဂၤနီၤ ပှၤသ့ၣ်တဖၣ်န့ၣ် ဘၣ်ဃ့ၢ်ထီၣ်ကွံာ်ဝဲ လၢတၢ်ပူၤဖျဲးသးသမူနီၣ်လၢန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးတကးဒံးဘၣ် လါ January 8 သီတုၤလၢ မုၢ်ဟါလီၤ 8 နၣ်ရံၣ် 25 မံးနံး အဆၢကတီၢ်န့ၣ်နီၤ ဒုၣ်ဒါသုးမီၤစိရိၤအသုးကလၢၤ မ့ၢ်ဝဲလၢကျိဖးဒိၣ်သုးကလၢၤ 206 အသုးရ့ၣ်နာ်က့န့ၣ် အိၣ်လၢအစခါပူၤန့ၣ် ခးဃီၤဒီးကျိဖးဒိၣ်နွံဖျၢၣ်နီၤ. ခးကျိဖးဒိၣ်နွံဖျၢၣ်အဃိန့ၣ် စးထီၣ်လါ January 9 သီအနံၤန့ၣ်နီၤ လၢအကျိဖးဒိၣ်သုးကလၢၤ 402 ကဒီးနီၤ ခးအဝဲဒၣ် 402 အသုးရ့ၣ်ဒီး 404 အသုးရ့ၣ် သုးစခါသ့ၣ်တဖၣ်န့ၣ် ခးတပျုၢ်တပျီၤကျိဖးဒိၣ်အိၣ်ဝဲဒၣ် 12 ဖျၢၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤဒုၣ်ဒါသုးမီၤစိရိၤအသုးကလၢၤအိၣ်ကဲဘီတံၢ်အသိးအိၣ်ဒိၣ်ဒိၣ်ထၢန့ၣ် ကအိၣ်ဝဲဖဲန့ၣ် တလံၣ်ပီၣ်ပဲာ်ဘၣ်ဒီးနီၤ. အဝဲဒၣ်အသုးရ့ၣ်န့ၣ် ကွၢ်မး 402 အိၣ် 404 အိၣ်နီၤ 206 အိၣ် အဝဲဒၣ်အမြောက်တပ်ရင်းလဲၣ်လဲၣ်နီၤ အမတမးနီၤ 206 အိၣ်နီၤ အသုး 402 404 206 အသုးကျိဖးဒိၣ်အသုးကလၢၤတၢ်လီၢ်သ့ၣ်တဖၣ်န့ၣ် အတလဲၤလၢကစၢ်ဘၣ်နီၤ အိၣ်ဝဲဖဲန့ၣ် ခးတရံးဃီၤဝဲကျိဖးဒိၣ်ဝးဝးဒီးလီၤဝဲလၢပှၤဒူပူၤတဝီပူၤနီၤ ကနၢ်ဟူတၢ်ကစီၣ်ကပျံၤတၢ်ဘၣ်ယိၣ် ပကလဲၤထီၣ်သ့အီၤနီၤ ပတလဲၤထီၣ်သ့နီတဘျီနီၤ တလဲၤထီၣ်သ့ဘၣ်ဒီး အတၢ်ကျါန့ၣ် ခးနီတဝီပူၤညါပူၤ နအိၣ်သ့လၢၤဘၣ်လၢတဝီပူၤနီၤ အလီၤဆီဘၣ်နီၤ နအိၣ်နခးဘၣ်န့ၣ် ဝဲဟဲခးကၠိနီၤ ကျိဖးဒိၣ်န့ၣ် နဘၣ်ထီၣ်ခးအီၤန့ၣ် ခးဘျီန့ၣ် ကဘီယူၤမ့ၢ်ဟဲခးန့ၣ် ခးမၤနဘၣ်ဘၣ်နီၤ. အဝဲမ့ၢ်လၢသုးက့တၢလီၢ်ကဝီၤတၢ်ကစီၣ်ပာ်ဖျါတခါနီၤ လီၢ်ကဝီၤလၢအဂၤဒီး တၢ်ကစီၣ်ထံၣ်ဘၣ်နီတမံၤဒံးဘၣ်နီၤ. ဘျီယကစံးတဲဘၣ်ဝဲဒၣ်လၢ အဝဲဒၣ်ရခၢၣ်နီၤ ရခၢၣ်ကီၢ်ဆၣ်န့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအဗျူဟာသုးကလၢၤခံဖျၢၣ်နီၤ. အဝဲန့ၣ်မ့ၢ်တၢ်ကစီၣ်လၢအမုာ်လီၤနီၤ ပှၤသ့ဝဲလၢဗျူဟာစခန်းလီၤနီၤ တမ့ၢ်လၢစခန်းဂ့ၤ စခန်း စခန်းဖိကံဖိကဲဘၣ်နီၤ. တဲဝဲဒၣ်ဖဲပလဲဝါအဝ့ၢ်နီၤ ဒုၣ်ဒါသုးမီၤစိရိၤမ့ၢ်ဝဲဒၣ်လၢခီၣ်သုးရ့ၣ် 289 နီၤ 289 အသုးရ့ၣ်န့ၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်ထီၣ်သ့န့ၢ်ဝဲနီၤ. ဖီၣ်န့ၢ်ဝဲဒၣ်တဲ စစ်ဆင်ရေးကွပ်ကဲရေးဌာနချုပ် တၢ်ဂၤဃီမဟါန့ၣ်မးနီၤ အမံၤလၢ ဇင်မျိုးဆွေနီၤ အသုးက့ခိၣ်မးနီၤ တၢ်မၤမူ အတၢ်မၤမူသုးက့ခိၣ်န့ၣ် ပှၤဖီၣ်န့ၢ်ဝဲနီၤ တၢ်ကစီၣ်ပာ်ဖျါနီၤ. ဆီကီၢ်စဲၣ်ဖဲလဲဝါကီၢ်ဆၣ် ဒုၣ်ဒါသုးမီၤစိရိၤအသုးကလၢၤ ဗျူဟာကုန်း မ့ၢ်ဝဲဒၣ်လၢ ခီၣ်ချ့သုး ခီၣ်သုးရ့ၣ် 289 နီၤ အသုးရ့ၣ်ကိးပူၤန့ၣ်နီၤ ရခၢၣ်သုးမုၢ်ဒိၣ် AA သ့ၣ်တဖၣ်လဲၤထီၣ်သ့န့ၢ်ဝဲဒၣ်ဝံၤလီၢ်ခံနီၤ ဒုၣ်ဒါသုးမီၤစိရိၤန့ၣ် လူၤဖီၣ်န့ၢ်က့ၤဝဲဒၣ် အတၢ်မၤမူဒါမံၤလၢ ဇင်မျိုးဆွေ အိၣ်ဝဲဒၣ်န့ၣ် သ့ၣ်ညါဘၣ်လၢ ဂံၢ်ခီၣ်ထံးသုးတၢ်ကစီၣ်တၢ်မဲာ်ညါအိၣ်န့ၣ်လီၤနီၤ. ပှၤသ့န့ၢ်ဝဲသုးကလၢၤ 28 ဝံၤအလီၢ်ခံန့ၣ် AA သ့ၣ်တဖၣ်န့ၣ် ဖဲလါ January လါ January 1 သီလံနီၤ ထီၣ်ဒုးဝဲဒၣ်န့ၣ် တုၤဖဲလါ January 11 သီန့ၣ် ထီၣ်ဒုးဝဲဒၣ် 11 သီညါနီၤ အဝဲဒၣ်အစခါန့ၣ် သ့န့ၢ်ဝဲဒီဖျၢၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ပှၤလဲၤနုာ်လီၤခးဝဲဒုၣ်ဒါသုးမီၤစိရိၤစီၤဖံ ဝံၤအလီၢ်ခံန့ၣ် ဖဲ 11 သီနံၤန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲဃ့ၢ်ထီၣ်ဝဲလၢအသုးကလၢၤပူၤနီၤ. ဒုၣ်ဒါသုးမီၤစိရိၤန့ၣ် နီၢ်ကနီၢ်အိၣ်ပှၤ 200 ညါနီၤ. ပှၤ 200 န့ၣ် အဝဲဃ့ၢ်ထီၣ်ဝဲ စံၣ်ထီၣ်ဝဲ အဝဲဒၣ်ပြံပြါမးနီၤ စံၣ်ထီၣ်လၢတဖုတၢ်ဝဲဒၣ်တဒူၣ် 20 30 လၢ 20 မ့မ့ၢ်န့ၣ် တၢ်ဖီၣ်န့ၢ်ဃုာ်ဝဲဒီး အစကခမူမးနီၤ အဝဲ ဗိုလ်မှူးချုပ် ဇင်မျိုးဆွေ န့ၣ် အဝဲသ့ၣ်တဒူၣ်န့ၣ် ဃ့ၢ်ထီၣ်ဝဲပှၤ 30 ဘျဲၣ်နီၤ. ပှၤ 33 ဂၤန့ၣ် ပှၤလူၤဖီၣ်အီၤချုးနီၤ အခံအပှၤတၢ်ကစၢ်ကၠီလီၤနီၤ. ယတဲန့ၣ် အဝဲဒၣ်တၢ်မၤမူဒီးန့ၣ် ပှၤဖီၣ်ချုးန့ၣ်ဒီး ပှၤတပျဲမူအီၤလၢၤဘၣ်န့ၣ် လီၤတံၢ်ကျါနီၤ. အဝဲန့ၣ်ရခၢၣ်န့ၣ် ဒီးရခၢၣ်န့ၣ် သ့န့ၢ်ဝဲဒၣ်တဖျၢၣ်အံၤ ဒီးထးသ့ထီၣ်ဝဲတဖျၢၣ်မးနီၤ. အဝဲဒၣ်ဖဲပလဲၣ်ဝါလီၢ်ကဝီၤန့ၣ် ပှၤသ့ဝဲဒုၣ်ဒါသုးမီၤစိရိၤအစခါသ့ၣ်တဖၣ်န့ၣ် ကျးဃံလၢနီၤ တအိၣ်နီတဖျၢၣ်လၢၤဘၣ်. ပှၤဝဲပှၤတီၢ်လီၢ်ကဝီၤတခါတခါန့ၣ် ပှၤရှဲန့ၣ် ပျီကၠီလံနီၤ. အနီၢ်နီၢ်သုးက့ဃုလီၢ်ကဝီၤပတဲကဒိးမးနီၤ ရှဲမ့ၢ်တပျီဃီလၢန့ၣ် အဝဲဒၣ် တၢ်လီၢ်တတီၤတတီၤမးနီၤ ဖဲဝ့ၢ်တဖျၢၣ်န့ၣ် ရှဲမ့ၢ်တပျီန့ၣ် ဆ့ၣ်နီၤဆီလီၤအသးတဖျၢၣ် အဝဲဒၣ်ပဟီၣ်ကဝီၤကလဲၢ်ထီၣ်ဝဲမးနီၤ. ဖဲရခၢၣ်ကီၢ်စဲၣ်ဖဲ အဒုးရခၢၣ်ကီၢ်စဲၣ်တခါန့ၣ် အိၣ်ဝဲလၢဆီကီၢ်စဲၣ်ကိးပူၤနီၤ. ဒုၣ်ဒါသုးမီၤစိရိၤအသုးကလၢၤ ဗျူဟာကုန်း န့ၣ် ကိးဝဲလၢ ခၣ်ခၣ်တီၤနီၤ. တၢ်လီၢ်တတီၤနာ်က့န့ၣ် ပှၤထီၣ်သ့န့ၢ်ကွံာ်ဝဲခဲလၢာ်လံန့ၣ် အဝဲဒၣ်ရခၢၣ်သုးမုၢ်ဒိၣ်သ့ၣ်တဖၣ်န့ၣ် သ့န့ၢ်ဝဲဒီးတၢ်စုကဝဲၤကျိချံပှၤသးအါမးန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤခးလီၤတၢ်အဃိဒီး ဘၣ်သံဝဲဒၣ်ကမျၢၢ်ထံဖိကီၢ်ဖိက့နီၤ ဒီးဖိသၣ်ဖိအိၣ်က့န့ၣ် သံဝဲခဲလၢာ်ယဲၢ်ဂၤ တၢ်ကစီၣ်ပာ်ဖျါဝဲနီၤ. ဆီကီၢ်စဲၣ် ပလဲၣ်ဝါကီၢ်ဆၣ် ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢ ခၣ်ခၣ်တီၤ အဗျူဟာသုးကလၢၤတၢ်လီၢ်တတီၤန့ၣ် အိၣ်ဝဲဖဲပလဲၣ်ဝါဒီးကၠီၣ်တီၤကီၢ်ဆၣ်အဆၢနီၤ. အအိၣ်ဆီလီၤဖဲန့ၣ် မ့ၢ်ဝဲလၢကိးဝဲမံၤလၢ မံဝါဗျူဟာကုန်း နီၤ. တၢ်လီၢ်တတီၤန့ၣ် ရခၢၣ်သုးမုၢ်ဒိၣ်သ့ၣ်တဖၣ်လဲၤထီၣ်သ့န့ၢ်ကွံာ်ဝဲခဲလၢာ်ဝံၤဒီး သ့န့ၢ်ဝဲတၢ်စုကဝဲၤဒီးကျိချံပှၤသးအါအဂီၢ်န့ၣ်နီၤ ညီနောင်မဟာမိတ်သၢဖုနီၤ သိၣ်မှံၤသုးပာ်ဖှိၣ်သၢဖုထုးထီၣ်လီၤဝဲဒၣ်ကစီၣ်န့ၣ်လီၤနီၤ. ကန့ၣ်အဃိန့ၣ် သိၣ်မှံၤသုးပာ်ဖှိၣ်သၢဖုန့ၣ် အပတုာ်တၢ်ခးန့ၣ် သိးတဲစ့ၢ်တဲဝဲနီၤ ပတုာ်ဝဲတၢ်ခး ဖဲလီၤဝဲဒၣ် ယိၤဒိၣ်ကလံၤစိးတၢ်လီၢ်ဟီၣ်ကဝီၤလီၤနီၤ. ကန့ၣ်အဃိန့ၣ် မ့မ့ၢ်လၢရခၢၣ်ကီၢ်စဲၣ်ဂ့ၤ လီၤစုတၢ်ဖီလာ်ဘၣ်လၢ ပြင်ဦးလွင် လၢပာ်နာ်က့န့ၣ် တၢ်လၢ ပြင်ဦးလွင် လီၤန့ၣ် အိၣ်လၢ မန္တလေးတိုင်း မး တမ့ၢ်လၢဝဲဒၣ် ယိၤဒိၣ်ကလံၤစိးလၢၤဘၣ်နီၤ. ကန့ၣ်အဃိ ပြင်ဦးလွင် န့ၣ် မ့ၢ်ထီၣ်သ့ဝဲန့ၣ်လီၤ. အဖဲယိၤဒိၣ်ကလံၤစိးန့ၣ် အဝ့ၢ်န့ၣ်အိၣ်ထီၣ်ခံဖျၢၣ်မးန့ၣ် သိးတဲန့ၣ် အဝဲဒၣ် လါရှိၤဒီးမူစဲးမးနီၤ. မ့မ့ၢ်လၢ ကျောက်မဲ ကိးဒၣ်ခါန့ၣ် ကျောက်မဲ န့ၣ်မးန့ၣ် ဒုၣ်ဒါသုးမီၤစိရိၤန့ၣ် ထီၣ်သ့က့ၤန့ၢ်ဝဲဒၣ်စခါတဖျၢၣ်နီၤ. အဝဲဒၣ်လၢအပူၤတ့ၢ်ကွံာ် TNLA ထီၣ်ဆ့ၣ်နီၤဝဲလံမးနီၤ. အဝဲပတုာ်တၢ်ဒုးဘျီဝဲဒၣ် အလဲၤထီၣ်သ့ဝဲဘျီန့ၣ် တဲလၢ TNLA သ့ၣ်န့ၣ် အဆိကမိၣ်ဝဲလၢ မ့ၢ်အဝဲသ့ၣ်အိၣ်တၢ်မဲာ်ညါန့ၣ် အနီၣ်ဂံၢ်ကစှၤယဲၢ်နၤဒီး ပတုာ်တၢ်ခးဝဲနီၤ ပတုာ်တၢ်ခးဝံၤ စးထီၣ်ပတုာ်တၢ်ခးဖဲလါ January 12 သီဒီး 12 သီ 13 သီနီၤ ဖဲမဟါန့ၣ် 13 သီနီၤ 13 သီန့ၣ် ဒုၣ်ဒါသုးမီၤစိရိၤအသုးဟဲထီၣ်ထံၣ်ဝဲတံၢ်ကဘျီထီၣ်သ့န့ၢ်ဝဲနီၤ TNLA သ့ၣ်ဘၣ်ဂုၤဝဲလီၢ်ခံနီၤ တၢ်ကစီၣ်န့ၣ် ပာ်ဖျါဝဲဒၣ်ပ post တရဲၣ်ဃီလီၤနီၤ. အဝဲန့ၣ် ဒုၣ်ဒါသုးမီၤစိရိၤနီၣ်တသ့ဘၣ်ညါအဃိန့ၣ် အဝဲန့ၣ် မၤပတုာ်တၢ်ခးန့ၣ် အဝဲကအဲၣ်ဒိးဟံးလဲၢ်တဂၤဟီၣ်ကဝီၤမးနီၤ. ဒီးဖဲဆီကီၢ်စဲၣ်ပလဲၣ်ဝါ အလီၢ်ကဝီၤကိးပူၤန့ၣ် ဒုၣ်ဒါသုးမီၤစိရိၤ အဗျူဟာကလၢၤအိၣ်ထီၣ်ဒံးဝဲတဖျၢၣ်လၢတဝဲလၢ ခၣ်ခၣ်တီၤမးနီၤ ရခၢၣ်သုးမုၢ်ဒိၣ်သ့န့ၢ်ကွံာ်ဝဲဒၣ်ခဲလၢာ်ဝံၤလံန့ၣ် ဖဲလီၢ်ကဝီၤဖဲန့ၣ် ရှဲလဲၣ်မၤပျီကွံာ်ဝဲကၠီလံနီၤ သုးကလၢၤတဖျၢၣ်မးဒိၣ်ဘၣ်ဃးလၢပလဲၣ်ဝါလီၢ်ကဝီၤနီၤ. ဆီကီၢ်စဲၣ်ပလဲၣ်လီၢ်ကဝီၤန့ၣ် ဒုၣ်ဒါသုးမီၤစိရိၤစခါအိၣ်တဖျၢၣ်န့ၣ် မ့ၢ်ဝဲ AA သုးမုၢ်ဒိၣ်ဒီး ဆီသုးမုၢ်ဒိၣ်မးနီၤ ပှၤ ဆီသုးတဖၣ်န့ၣ် အဝဲဒၣ်ပာ်ဖှိၣ်မၤသကိးဝဲဒၣ်ဖဲန့ၣ် မၤလဲၢ်ထီၣ်ဟီၣ်ကဝီၤန့ၢ်ဝဲဒၣ်အိၣ်န့ၣ်လီၤနီၤ. ဒ်န့ၣ်အသိးဖဲလါ January 13 သီဖဲမဟါန့ၣ် ညါဟါလီၤဆၢ 6 နၣ်ရံၣ်အဆၢကတီၢ်ဖဲလဲၣ်ဝါ ကၠီၣ်တီၤအဆၢန့ၣ်နီၤ မံဝါဗျူဟာကုန်း ဒီတဖျၢၣ်န့ၣ် ရခၢၣ်သုးမုၢ်ဒိၣ်သ့န့ၢ်ဝဲဝံၤခဲလၢာ်ဝံၤဒီး အဝဲဒၣ် ဘၣ်ဃးလၢအဝဲဒၣ် တၢ်သ့န့ၢ်ဝဲတၢ်စုကဝဲၤ အနီၣ်ဂံၢ်နီၣ်ဒွးဃီန့ၣ် ပာ်ဖျါဒံးဘၣ်နီၤ. မ့မ့ၢ်သ့န့ၢ်ဝဲပာ်လီၤဝဲန့ၣ် အဂီၢ်န့ၣ် အိၣ်ဒိၣ်ဒိၣ်ထၢနီၤ. တၢ်လၢစခါ ဗျူဟာကုန်း စခါမးန့ၣ် ကျိချံပှၤသၣ်န့ၣ်တစှၤဘၣ်နီၤ ပှၤထီၣ်သ့န့ၢ်ဝဲန့ၣ် အဝဲဒၣ်ညီနောင်မဟာမိတ်သၢဖုထုးထီၣ်ဒီးအဝဲတၢ်ကစီၣ်အသိးသ့ၣ်ညါဘၣ်န့ၣ်လီၤ. ပှၤဝဲဒီးပှၤထီၣ်သ့ဝဲစခါဝံၤတဖျၢၣ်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 မးဒီး စခါတမ့ၢ်လၢစခါဖိက့ၤဝဲက့ၤစခါတမ့ၢ်နီၤ ပှၤအိၣ်ခိးထၢ ကျိၣ်ထၢစ့အက့ၤစခါတမ့ၢ်မး အက့စခါတမ့ၢ်မး မ့ၢ်ဝဲလၢ ဗျူဟာ စခါန့ၣ် သုးကလၢၤဖးဒိၣ်လၢဆီလီၤသးတၢ်လီၢ်တီၤတီၤနီၤ ရခၢၣ်သုးမုၢ်ဒိၣ်န့ၣ် မၤဝဲဒၣ် အတၢ်မၤဖျိးနီၤ. ပှၤဖီၣ်ညါန့ၣ် မ့ၢ်တဲန့ၣ် အအိၣ်ဖျဲၣ်လၢခံမ့ၢ်ဒ်သိးပှၤတဲမးနီၤ. ဝဲဒၣ်ကညီတၢ်ပၢၢ်ဆၢဒီးစးထီၣ်ဝဲနံၣ် 70 ဘျဲၣ်ဒီး အဝဲသ့ၣ်ဒီးအိၣ်လီၤ 10 25 နံၣ်လဲၣ်န့ၣ် အသုးန့ၣ် ဖွဲ့စည်းထီၣ်ဝဲဒၣ်တယံာ်ဘၣ်နီၤ ဟဲထီၣ်တၢ်မၤလိလၢပဝဲဒၣ် ကီၢ်သူလ့ၤကျါအံၤလဲၣ်နီၤ. ကန့ၣ်အဃိန့ၣ် သုးတၢ်ကူၣ်ဘၣ်ကူၣ်သ့ အတၢ်မၤလိဘျီ ဟဲမၤလိလၢယ့မးနီၤ လၢအဝဲဒၣ်အဓိကန့ၣ် မၤလိဝဲလၢန့ၣ် အတခီသးဆီလီၤဝဲလၢ ကချ့ၣ်ကီၢ်စဲၣ်မးနီၤ. အဝဲဒၣ်ရခၢၣ်သုးမုၢ်ဒိၣ်န့ၣ် လၢခီသးအိၣ်လၢကချ့ၣ်ကီၢ်စဲၣ်ကိာ်ပူၤနီၤ. တၢ်မၤလၢကချ့ၣ်ကီၢ်စဲၣ်ကိာ်န့ၣ် ဆီလီၤလီၢ်ကျဲန့ၣ် အိၣ်တယံၤ ကးခံလၢဝဲကချ့ၣ်ကီၢ်စဲၣ်ဒီး အသုးမုၢ်သံၣ်ဘိတီၤဘျီန့ၣ် ထီၣ်သ့ခဲပလဲဝါန့ၣ် န့ၢ်မ့ၢ်မ့ၢ်ကၠီလၢလီၢ်ကဝီၤန့ၣ် ပကဆှၢလီၤ က့ၤသုးလီၤက့ၤသး လီၤက့ၤတစဲးတစဲးတစဲးန့ၣ် အဝဲဒၣ်တခရၢခၢ အကီၢ်စဲၣ်ဒီဘ့ၣ်န့ၣ် ကသ့ဝဲန့ၢ်ဝဲလါလၢ်အိၣ်နၤ. အဝဲသ့ၣ်န့ၣ် မၤတၢ်လၢသးတဖျၢၣ်ဃီမးနီၤ. ဒ်သိးပဝဲဒၣ် ဝဲဒၣ်န့ၣ် တယၤတဘၣ်လၢၤဝဲနၤ ခဲအံၤဘှ့ၣ်ပြံၤနီၤ. မ့မ့ၢ်လၢ ယထံၣ်ဘၣ်ဃီန့ၣ် တဂီၤညါလီၤနီၤ ယကွၢ်လၢ ဘၣ်လၢ NUG အခ့အပှၤတၢ်ကစီၣ်ပှၤကလုာ်သန့မးနီၤ. NUG ခီန့ၣ် လၢအပူၤတ့ၢ်ကွံာ်န့ၣ် ဒ်သိးတၢ်ကစီၣ်လၢပနၢ်ဟူဘၣ်န့ၣ် အတမၤသကိးဃုာ်တၢ်ဒီးသုးခိၣ် နၢၤဒါမးအါက့ဘၣ်. ဝဲမၤသကိးဃုာ်တၢ်ဒီးဝဲဒၣ် NCA မးဝဲဒၣ်ယဲမးနီၤ. ကန့ၣ်အဃိန့ၣ် ခဲအံၤတဂီၤညါန့ၣ် ယထံၣ်ဘၣ် ပှၤ NUG အပှၤမးနီၤ ဘၣ်ပာ်တၢ်ကစီၣ်ပှၤကလုာ်သန့ခါ လဲၤဟးအိၣ်သကိးဝဲဒၣ် ဘၣ်လဲၤ KTLA မးနီၤ ပဝဲဒၣ်သုးခိၣ်ကျၢၢ်စီၣ်နီၤမးအခ့အပှၤ တၢ်ကလီၢ်န့ၣ် ကွၢ်လၢအဂီၤ အခွါအီၤန့ၣ် မ့ၢ်လၢသုးမီၤခံတပၤန့ၣ်နီၤ အိၣ်လၢတၢ်ပျီပူၤနီၤ အဝဲဒၣ် interview ဝဲဒၣ်ပှၤသုးဖိခံဂၤ ပှၤသုးဖိခံဂၤန့ၣ် မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤအပှၤသုးဖိလီၤမးနီၤ. အပှၤသုးဖိလၢဟဲပာ်လီၤဝဲတၢ်စုကဝဲၤနီၤ အဝဲအိၣ်ဝဲလၢမီၣ်လမၠဲၣ် အဝဲဒၣ်ကျိဖးဒိၣ်အတၢ်နီၤ ဟဲကၠိၣ်ဃုာ်ဒီးကျိနီၤန့ၣ် ဟဲတုၤဝဲတၢ်လီၢ်ဖဲလဲၣ်ဖဲလဲၣ်တဲပၠးဘျီဝဲ ခဲအံၤန့ၣ် အတၢ်ဟူးတၢ်ဂဲၤန့ၣ် NUG န့ၣ် ခဲအံၤန့ၣ် ဘၣ်ဒီး အစိတ်ဝင်စားဒိၣ်က့ၤလၢ KTLA မး KTLA ကမ့ၢ်ဝဲလၢ တၢ်ပညိၣ်တခါလၢဘၣ်ဒုးတၢ်လီၤမးနီၤ. မ့ၢ်လၢ NCA ဟီဒီး အဝဲကဒုးတဒုးယဲၢ် တဒုးဘၣ်န့ၣ်မ့ၢ်ဘၣ်ဒုး ဒုးဝဲသးန့ၣ် ဒုးဝဲလၢအကွဲးဒ်သိး ပဒိၣ်တီနံၤတဲမးနီၤ. အဃိန့ၣ် ပဒုးလီၤကယီယီခိၣ်လၢပှၤဒုး ပှၤဒုးဝဲလၢန့ၣ် ပှၤထီၣ်သ့နံၤပယီၤနီၤ မါတလ့မ့ၢ်ဝံၤန့ၣ် ဝဲဒၣ်ပကီၢ်န့ၣ် တလိၣ်ဒုးလီၤ အဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်ကက့ၤလၢဒီး ဘၣ်တက့ၤဝဲန့ၣ် ဟဲစံၣ်လီၤဟဲအိၣ်ပှဲၤန့ၣ် ကယံာ်ပယံာ်နၤပူၤန့ၣ် မၤတဘၣ်လၢၤဝဲန့ၣ်နီၤ ဘၣ်အိၣ်ကျိချ့ ယီၤနီၤသီကီယဲၢ်န့ၣ်ဝဲန့ၣ်လဲၣ် အဝဲန့ၣ်ဘၣ်သ့ၣ်ညါယဲၢ်န့ၣ်နီၤ. ဘၣ်နၤလဲၣ် ခဲအံၤန့ၣ် ယတဲတၢ်ကစီၣ်န့ၣ် ပှၤ comment ယၤန့ၣ် တဘျုးဂၤညါ တဲဝဲဒၣ်မ့ၢ် ဒီပုၢ်ဝဲၢ်သိၣ်မှံၤသၢဖုန့ၣ် မ့ၢ်ပာ်လီၤဝဲ ပာ်လီၤတစုဝဲဘၣ် sorry ပတုာ်တၢ်ခးဒ်န့ၣ် ဒုၣ်ဒါသုးမီၤစိရိၤမ့ၢ်ဟဲလီၤကဒါလၢတပၤဒီး ဝဲဒၣ်ပှၤကညီဖိန့ၣ် နာ်လီၤဝဲဒၣ် အန့ၣ်ဟးဒီးအမ့ၢ်နီၤ တၢ်ဂ့ၢ်တၢ်ကျိၤယသ့ၣ်ညါ ယတတဲဘၣ်နီၤ ယမ့ၢ်တဲန့ၣ် ဝဲ ယမ့ၢ်တဲလီၤဘၣ် ပှၤက comment ယၤမး ယသ့ၣ်ညါနီၤ ယတတဲဘၣ် တၢ်န့ၣ် ယသ့ၣ်ညါ တၢ်ယသ့ၣ်ညါန့ၣ် ယတတဲဘၣ် တၢ်မ့ၢ်ပှၤတဲအီၤန့ၣ် ယကွၢ် ယထံၣ်ဘၣ်ဒ်လၢမဟါ အမံၤလၢဘိဟၣ်နီၤ ပှၤန့ၣ်မ့ၢ်အကဲ သုးအယဲၢ်နီၤ သုးပှၢ်သဝီဖိယဘၣ်နီၤ အတဲလီၤတၢ်ကစီၣ်ယဲၢ်နီၤ အဝဲန့ၣ်တဲလၢအကစၢ် style လီၤယဲၢ်မး အဝဲတဲတၢ်ကစီၣ်န့ၣ် ကွၢ်တၢ်ကစီၣ်လၢလၢဘၣ်လီၤ အဝဲတဲလၢဝဲဒီးပဲာ်ထံနီၤဖးန့ၣ် တဲဝဲဒ်သိး တၢ်ကတိၤဒ်တဲငိၢ်ဖျၢၣ်မးနီၤ ခဲအံၤန့ၣ် လၢယိၤဒိၣ်ကလံၤစိးန့ၣ် ပှၤပတုာ်တၢ်ခးလံနီၤ ပတုာ်တၢ်ခးဃီန့ၣ် ဝဲဒၣ် ဘၣ်ပလီၢ်သးမးနီၤ လၢဝဲဒၣ်ကီၢ်သူလ့ၤပၢပြးလီၢ်ကဝီၤ သုးရ့ၣ်နွံဘ့ၣ် သုးက့နွံဘ့ၣ် သုးရ့ၣ်နွံဘ့ၣ်အကီၢ်ပူၤန့ၣ် ပကဘၣ်ပလီၢ်သးနီၤ အဝဲတဲဝဲဒၣ် အဝဲတဲတၢ်သ့ယဲၢ်ပူၤန့ၣ် ဘၣ်ကိးလၢသရၣ်မးနီၤ ပတဲဖဲညါဘၣ်ကိးလၢသရၣ် တၢ်ယတဲတၢ်စီတၢ်ခံ တဲတၢ်တသ့တၢ်န့ၣ်မး ယကနၣ်တမုာ်ယဲၢ်ပူၤန့ၣ် အမ့ၢ်လီၤလၢ်ယအိၣ်ဒီးယမ့ၢ်တိၢ်ကီၢ်န့ၣ် ယကနၣ်တၢ် ဘၣ်လဲၣ်အတဲတၢ်န့ၣ် ဘၣ်တဲန့ၣ်တဲတၢ်န့ၣ်ဘၣ်မးနီၤ လၢဒီးပဝဲပဒိၣ်ထီၣ်လၢကီၢ်သူလ့ၤပူၤလၢညါ ပတၢ်လဲၤခီဖျိဒီးတၢ်သ့ၣ်ညါဒီး အဝဲတဲဝဲန့ၣ် အတၢ်ဘၣ် မ့ၢ်ဝဲတဲန့ၣ် တၢ်ဘၣ် ဘၣ်ခဲလၢာ်လီၤ မ့ၢ်တဲလၢအမျးကယၤပှဲၤထီၣ် တၢ်မ့ၢ်ယက့ၤကွၢ်လၢပှၤ comment န့ၣ် ပှၤတဘၣ်သးဘၣ်န့ၣ်အိၣ်ယဲၢ်နီၤ ပှၤကိးအီၤလၢမ့ၢ်အီၤလဲၤဖိခွါအိၣ်ယဲၢ်ဒီးလီၤ ပှၤဆိၣ်အီၤဒီးဆိၣ်အီၤမး ခီပညီန့ၣ်တဲတၢ်န့ၣ် မ့ၢ်တဲတၢ်သ့တလဲၣ်ယဲၢ်န့ၣ် ပှၤတဲအီၤယဲၢ်န့ၣ်အိၣ်ယဲၢ်နီၤ ကန့ၣ်အဃိန့ၣ် တၢ် အဝဲဒၣ်ခဲအံၤန့ၣ် ဒ်သိးပတဲန့ၣ် အဝဲ လၢယိၤဒိၣ်ကလံၤစိးန့ၣ် ပှၤသ့ၣ်တဖၣ်န့ၣ် တမ့ၢ်အိၣ်ဘှံးတၢ်ဒုးတၢ်ခးန့ၣ် ပှၤမ့ၢ်ဟဲက့ၤနုာ်လီၤလၢဝဲဒၣ်ကညီကီၢ်စဲၣ်လၢပှၤတၢ်ဒုးမ့ၢ်အိၣ်လၢပှၤနီၤ ပှၤဘၣ်တူၢ်ဘၣ်ဖးနးဘၣ်ဒီး အဝဲဒၣ် ဘၣ်တဲဘၣ်လၢ ဒုၣ်ဒါသုးမီၤစိရိၤအပှၤမဟါ ပာ်လီၤဝံၤတၢ်စုကဝဲၤဖဲလီၢ်ကၤန့ၣ်နီၤ ထဲသုးလၢလဲၣ်န့ၣ် ပှၤ 2400 မးနီၤ 2400 န့ၣ် အဝဲသ့ၣ် ပာ်အီၤဖဲပှၤ 2000 နီၣ်ဂံၢ် 2000 န့ၣ် ပှၤမ့ၢ်ဟ့ၣ်လီၤကဒါတၢ်စုကဝဲၤလၢအသီလီၤမး သုဖီၣ်ညါန့ၣ် ဘၣ်ဟ့ၣ်ဒၣ်သုလီၤန့ၣ် ကဘၣ်လဲၤထီၣ်တၢ်ဒုးလၢအဝဲဒၣ်ကရင်ပြည်နယ်အဒိ ပှၤမ့ၢ်မၤန့ၣ်သ့သ့လီၤမးနီၤ အဝဲဒၣ်ပှၤဟ့ၣ်လီၤကဒါစုကဝဲၤလီၤ သုမ့ၢ်လဲၤထီၣ်ကရင်ပြည်နယ်တၢ်ဒုးမ့ၢ်အောင်မြင်ဆ့ၣ်နီၤ မ့ၢ်န့ၢ်တၢ်လီၢ်တၢ်သ့ၣ်တဖၣ်န့ၣ်ညါ သုလီၢ်သုလၤန့ၣ် ကထီၣ်နီၤအါနမဲာ်လီၤနီၤ ခီဖဲအိၣ်ဖဲန့ၣ်အခါန့ၣ် ပာ်လၢ ပှၤကွၢ်အလီၢ်လၢမ့ၢ်အိၣ်သုးဒ့ခိၣ်မးနီၤ အမ့ၢ်သုးဒ့ခိၣ်ထီၣ် တၢ်ဒုးလၢကရင်ပြည်နယ် တၢ်မ့ၢ်အဒိ အပိၢ်စၢ်မ့ၢ်ယါ မ့ၢ်ဟဲဝဲတပှၢ်တၢၢ်န့ၣ် ထီၣ်ဝဲဖျိးတၢ်ဟီနီၤ အဘၣ်နၤလဲၣ် လၢပူၤတ့ၢ်ဝဲဒၣ်ဒ်သိးဆီနခွါစ့ၢ်ပှၤထီၣ် ဆ့ၣ်နီၤန့ၣ်လံ အဝဲသ့ၣ်ဟဲထီၣ်လီၤဖျိးန့ၣ်နီၤ ထီၣ်မ့ၣ်ဖျိဆ့ၣ်နီၤထီၣ်တတီၤတီၤတီၤဘျီန့ၣ်ညါ, ပှၤကလၢ်န့ၣ် အဒိမ့ၢ်သုးရ့ၣ်ခိၣ် သုးရ့ၣ်ခိၣ်န့ၣ် ကကဲထီၣ်ဝဲလၢသုးရ့ၣ်ခိၣ်မးနီၤ, မ့ၢ်ဆိကမိၣ်န့ၣ် လီၤပျံၤပှၢ်တၢၢ်နၤ တၢ်ဘၣ်ယိၣ်အိၣ်မးနီၤ, ဒ်သိးအဝဲဒၣ်တဲဘိးဟးတဲတဲန့ၣ် ပရၤတဲတၢ်န့ၣ် ယကနၣ်ဘၣ်မးနီၤ, တၢ်ပတဲတၢ်ကစီၣ်ဒီး တနီၤနီၤတဘၣ်သးဘၣ်ဒီး အဝဲဒၣ်က comment ဝဲလ့လၢၤဘၣ်မးနီၤ, ကန့ၣ်အဃိန့ၣ် ယဝဲမ့ၢ်တဲတၢ်ကစီၣ်န့ၣ် ယကွၢ်ဆိလၢ comment မးနီၤ, ပရၤတဲတၢ်န့ၣ် ယကနၣ်ဘၣ်မးနီၤ နာ်က့န့ၣ် မ့ၢ်ပကတဲအီၤလဲၣ် comment မ့ၢ်ပၢၢ်ထီၣ်န့ၣ် ယကွၢ် comment န့ၣ် နာ်က့ပှၤတဲအီၤန့ၣ် ဆၢဟးက့မးနီၤ, အတဲတၢ်န့ၣ် ပတၢ်လၢအဘၣ်မးနီၤ, တမ့ၢ်လၢတဲနၤတဲဆါဝဲဒၣ် ပဝဲဒၣ်ခိၣ်နၢ်နီတပၤမးနီၤ, ခီမ့ၢ်ဟ့ၣ်ပလီၢ်ဝဲလၢပဝဲဒၣ် KNU ဒီး KNLA တၢ်ဘၣ်ယိၣ်အိၣ်မးနီၤ, ဘၣ်အိၣ်ပလီၢ်သး လၢယိၤဒိၣ်ကလံၤစိးန့ၣ် အဝဲဒၣ်ပတုာ်တၢ်ခးလၢခိၣ်န့ၣ် သုးန့ၣ်တချုးလီၤဝဲန့ၣ်မးနီၤ. ဒီးယိၤဒိၣ်ကလံၤစိးန့ၣ် ခီဖျိအဒုးတၢ်ဖျိးန့ၣ် ပှၤသ့ၣ်တဖၣ်န့ၣ် အကွၢ်ဝဲလၢအကွဲး အဝဲသ့ၣ်သ့ၣ်ညါသုးတၢ်အိၣ်သးနၤ, အဘၣ်နၤလဲၣ်လၢအပူၤဒ့ဝ့ၢ်တၢ်ဒုးကဲထီၣ်လၢဝဲဒၣ်လၢ မၠၣ်ဝတံၤသ့ၣ်နီၤ, မၠၣ်ဝတံၤအဝဲဒၣ်လၢပူၤဒ့လံမး လၢအဝဲဒၣ်သုးခိၣ်ဒးဘီသ့ၣ်ထီၣ်ဝဲဒၣ် သုးထါကွ့ၢ်သ့ၣ်န့ၣ် သုးသ့ၣ်တဖၣ်န့ၣ်ဒီး ဟဲလၢရခၢၣ်ကီၢ်တအိၣ်ယဲနီၤ, ဟဲလၢရခၢၣ်ကီၢ်ဒီး ပှၤဝဲဒၣ်ပှၤထီၣ် ပှၤဖီၣ်န့ၢ်ဝဲဒၣ်ဝဲ ပှၤ interview မးနီၤ, ခံမံၤန့ၣ်သိး အဝဲဒၣ်သုးလၢ ယိၤဒိၣ်ကလံၤစိးန့ၣ် ဟဲလီၤဝဲလၢကရံၣ်နံၤကီၢ်မးနီၤ, ကန့ၣ်အဃိန့ၣ် သုးန့ၣ်လီၤဟိမးလၢကရံၣ်နံၤ ယိၤဒိၣ်ကလံၤစိးန့ၣ် အဝဲသ့ၣ်ကွၢ်လၢကွဲးန့ၣ် လီၤဟိလံ လီၤဟိလံ အဝဲစးထီၣ်ယါတထံၣ်န့ၣ် ထီၣ်ဝဲန့ၣ်ရုၢ်ရုၢ်နီၤ, အသုးခီန့ၣ် ဟဲက့ၤသ့ၣ်ဖှိၣ်အသးလၢ လၢကရံၣ်နံၤကီၢ်စဲၣ်ပူၤန့ၣ် ကရံၣ်နံၤကီၢ်ဒီးယါတၢ်ဖဲန့ၣ် တၢ်ပျိးလိာ်ကၠီဝဲဒၣ် သုးသ့ၣ်တဖၣ်န့ၣ်, ကန့ၣ်အဃိန့ၣ် ဝဲဒၣ်သုးခီန့ၣ် ဟဲလၢရခၢၣ်ကီၢ်စဲၣ်တပၤန့ၣ်, ကန့ၣ်အဃိရခၢၣ်န့ၣ် ကဲခဲအံၤဒုးတၢ်ဖျိးန့ၣ် ခီန့ၣ်သုးန့ၣ် ဟဲလၢကရင်ပြည်နယ်နီၤ, ဟဲအိၣ်လၢကရင်ပြည်နယ်လီၤ, ဒီးသံတနီၤဘၣ်နီၤ အဖွဲ့အစည်းပူၤဟးဂီၤဒီးတၢ်ယံာ်ဒီးတၢ်ယံာ်မးနီၤ ပူၤဒ့ဝ့ၢ် ဖဲသုးခိၣ်ဒးဘီ ဟူးဂဲၤဖဲန့ၣ် သုးထါကွ့ၢ်လီၢ်ကဝီၤခါန့ၣ် အဟဲပာ်တၢ်စုကဝဲၤသ့ၣ်တဖၣ်မၤသံကွၢ်န့ၣ်ဒီး တၢ်ယံာ်န့ၣ်ဒီး ပျိးဒီးတၢ်ယံာ်ဒီးယံာ်မးနီၤ, ခီဖျိတၢ်ယံာ်န့ၣ် တၢ်ခါန့ၣ် 100 တတုၤလၢၤဘၣ်မးနီၤ, အတၢ်နီၢ်နီၢ်န့ၣ် တၢ်ယံာ်န့ၣ် နီၢ်နီၢ်ဒီးပှၤ 800 900 န့ၣ်တဲဘၣ် တၢ် 100 ဘျဲၣ် ဖွဲ့စည်းပုံ လၢခံကတၢၢ်န့ၣ် 120 30 ယၤန့ၣ် 20 30 အိၣ်လၢၤဘၣ် တၢ်ကအိၣ်ဝဲ 70 80 မးနီၤ. ကန့ၣ်အဃိန့ၣ် ပှၤအိၣ်တၢ်ပလီၢ်ပဒီမးနီၤက့ ဒ်သိးတဲဝဲပှၤသံကွၢ် ပှၤသုးဖိခံဂၤန့ၣ် အဝဲခံဂၤန့ၣ် ခီဖျိသံကွၢ်လၢနတၢ်အိၣ်သးလၢနတၢ်ဟဲတၢ်ပညိၣ်န့ၣ် ဟဲခးလၢ နဟဲအိၣ်လၢ တၢ်ပၢဆှၢကျါန့ၣ် နတၢ်ပာ်သးတၢ်ပညိၣ်အိၣ်ဒ်လဲၣ်န့ၣ် အဝဲသံကွၢ်ဝဲဒီး အဝဲတဲဆၢဝဲန့ၣ်လၢအဘၣ်မးနီၤ, ခီဖျိပှၤခံဂၤန့ၣ် အဝဲဟဲနုာ်လီၤဝဲလၢ KTLA ဝဲန့ၣ် ဆိကမိၣ်သးလၢန့ၣ် ပူၤတံၢ်လၢညါန့ၣ် ကမ့ၢ်နုာ်လီၤဝဲလၢ ယဆိကမိၣ်သးလၢဘိးစၢ်လီၤဝဲနီၤ, အါတက့ၢ်န့ၣ် လၢညါန့ၣ် ပှၤဟူးဂဲၤတၢ်ကနုာ်လၢဘိးစၢ်လီၤဝဲအကထၢပူၤနီၤ, ပှၤခဲန့ၣ် ပယီၤသုးမးနီၤ, အဝဲဟဲနုာ်လီၤဝဲပာ်တၢ်စုကဝဲၤန့ၣ် ကဲမၤ CDM ညါအဃိန့ၣ် ခါန့ၣ် NUG ပဒိၣ်န့ၣ် အခိၣ်သၣ်ဂ့ၤန့ၣ် ကတိၤလိာ်ဝဲလၢ KTLA မးနီၤ, ယဆိကမိၣ်မးဝဲဒၣ် ယကွၢ်တၢ်ကစီၣ်လၢမၤဒီးယထံၣ်ဘၣ်တခါ ခီဖျိလၢ စးထီၣ်ဖဲဝဲဒၣ် အတၢ်သုးခိၣ်အဲၣ်စ့ဝဲန့ၣ် အိၣ် KTLA မ့ၢ်ဧါ, KTLA လီၤ ကနုာ်လၢ KNLA လီၤန့ၣ် အတဒုးလၢၤတၢ်ဘၣ်န့ၣ် ပှၤသ့ၣ်ညါမးနီၤ, အဒုးဒုးဒုးမး, အကဒုးဝဲဒၣ် ဒုးနၢ်ဘၣ်သ့ၣ်မးနီၤ ဘၣ်ပျၢ်က့ၤ, တၢ်ဝဲလၢတၢ်ပညိၣ်လၢကမၤတၢ်လၢ ဒုးလီၤပှီၢ်ဒုးအီၤသုးမီၤစိရိၤ တတဲာ်ဖုဖုန့ၣ် တအိၣ်ကျဲတဖျါဘၣ်န့ၣ်အဃိန့ၣ် NUG အပှၤသ့ၣ်တဖၣ်န့ၣ် ခဲအံၤန့ၣ် အခိၣ်တိၤလိာ်ဝဲလၢသုးခိၣ်နၢၤဒါမၠါအီၤ တၢ်မၤတလဲၤ မ့ၢ်ကလဲၤဒ်သိးသုးခိၣ်နၢၤဒါမၠါလဲၣ်နီၤ, အလဲၤတၢ်ကစီၣ်တထံၣ်ဘၣ်မးနီၤ, အလဲၤလၢမဟါန့ၣ်လဲၤလၢအလဲၤ ထံၣ်လိာ်သးဒီးအဝဲဒၣ် KTLA အပှၤသုးမုၢ်ဒိၣ်မး တဖုခံဖုလၢထံၣ်အတဲတကိးတၢ်နီၤ, တၢ်မၤတဲတကိးတၢ်နာ်က့ အဝဲ မၤတဟးသၣ်က့ၤနၤ ပျးဝဲအဂီၤမဟါန့ၣ် လီၤဒီးဟးသၣ်တခါ, တဲဝဲဒၣ်လၢယိၤဒိၣ်ကလံၤစိးန့ၣ် အဝဲဒၣ်အိၣ်ပတုာ်တၢ်ခးန့ၣ် ဝဲဒၣ်လၢပှၤန့ၣ် အဝဲဒၣ် လၢကလံၤထံးပာ်ဒီးကဘၣ်ဂ့ၤကလံၣ်မးနီၤ ပှဲၤကၣ်မဲာ်နီၤ, ဒိလီၤအဂီၤဒီးပှီၢ်ဒီးအိၣ်စံဘိမးနီၤ, ဒိဘၣ်မးနီၤ, ပှီၢ်ဒိပာ်ဒီးဂ့ၤကလံၣ်ပျးမးနီၤ ခီဖျိန့ၣ်, ခီဖျိမၤဟးသၣ်တၢ်မး မၤဟးသၣ်တၢ်မးနီၤ, ခီဖျိလၢန့ၣ်ဝဲဒၣ်ပှၤမ့ၢ်ပတုာ်လၢပဘၣ်ဂ့ၤကလံၣ်မးန့ၣ်, ခီဖျိတၢ်လၢဂဲၤပှဲၤကၣ်န့ၣ် နကဘၣ်ဒုးတၢ်မး အဝဲတဒုးအဝဲပှီၢ်လၢအဝဲဒၣ်ဒိပာ်ဂ့ၤကလံၣ်ကဲမံၤမးနီၤ, ပမၤထံမၤကီၢ်န့ၣ် ပမၤကွဲးမံမံနီၤ, ကွၢ်လီၤနံၤက့ၤမးနီၤ. အဝဲတၢ်ကစီၣ်န့ၣ် ယကတဲဘၣ်အီၤဒီး ဖဲမဟါတနံၤ ဒ်သိးမီၤစိရိၤတၢ်သံစၢ်နီၤ အိၣ်နာ်က့အိၣ်ကၠွါဂၤဖိနီၤ, ပဝဲဒၣ်တၢ်ပၢဆှၢကရူၢ်ဒီးပှၤတအိၣ်နီတဂၤဘၣ်နီၤ, မဟါတနံၤန့ၣ် ဖဲန့ၣ်နီၤ ယိၤဒိၣ်ကလံၤစိး အဝဲဒၣ်တၢ်ကစီၣ်တဘိန့ၣ် ဖဲ ယိၤဒိၣ်ကလံၤစိး အဝဲဒၣ်ဖဲမိၢ်မ့ၢ်ကီၢ်ဆၣ်ပူၤနီၤ, အဝဲဒၣ်ဒ်သိးမီၤစိရိၤသံအနံၣ်ဂၤ တမ့ၢ်လၢထံအါလၢဒုးဘၣ်နီၤ တခါန့ၣ်မ့ၢ်လၢကခ့ၣ်သုးမုၢ်ဒိၣ်နီၤ, ထီၣ်ခးဝဲဒၣ်ဒ်သိးမီၤစိရိၤသုးကျိၤမ့ၢ်စခါန့ၣ် သံအနွံဂၤနီၤ, သံနွံဂၤဘၣ်ဒိနွံဂၤဒ်နီၤ စံၣ်ဖျိဝဲယဲၢ်ဂၤဒံး တၢ်ကစီၣ်တခါန့ၣ် မါဒလ့ကီၢ်ဒီးလၢငၢၢ်စိကီၢ်ဆၣ်ပူၤန့ၣ် သံဝဲနွံဂၤနီၤ, ပ ကိကီၢ်ဒိၣ်မ့လၢ်ကီၢ်ဆၣ်ပူၤနာ်က့သံနွံဂၤက့နီၤ, ပကိကီၢ်ဒိၣ်မ့လၢ် တၢ်ကစီၣ်န့ၣ်ယတဲဘၣ်ခဲလၢာ်ဘၣ်ဒီး တဘျီမကွ့ကီၢ်ဒိၣ်လၢပခိၣ်ပူၤကီၢ်ဆၣ်န့ၣ် သံဝဲသၢဂၤနီၤ, စကဲကီၢ်ဒိၣ်လၢပလဲကီၢ်ဆၣ်န့ၣ် ပာ်လီၤတၢ်စုကဝဲၤယဲၢ်ဂၤ, စကဲကီၢ်ဒိၣ်လၢကလ့ကီၢ်ဆၣ်ပူၤန့ၣ် ပာ်လီၤတၢ်စုကဝဲၤတဂၤနီၤ, အ့ၣ်ယၣ်ဝတံၣ်ကီၢ်ဒိၣ်ပသ့ၣ်ကီၢ်ဆၣ်ပူၤန့ၣ် ပာ်လီၤတၢ်စုကဝဲၤတဂၤ, ခဲလၢာ်မဟါန့ၣ် တၢ်သံဒီးပာ်လီၤတၢ်စုကဝဲၤ ခဲလၢာ်ဝဲဒၣ် 31 ဂၤနီၤ, ပဝဲဒၣ်တၢ်ပၢဆှၢကရၢကရူၢ်ကရၢသ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဘၣ်နီၤ, ဒုၣ်ဒါသုးမုၢ်ထံကီၢ်ပှၤကလုာ်တအိၣ်နီတဂၤဘၣ်န့ၣ် မ့ၢ်တၢ်ကစီၣ်လၢအမုာ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလၢအစံးဘျုးဘၣ်က့ၤ မိၢ်ပၢ်သရၣ်သမါလၢကွၢ်ယတၢ်ကစီၣ် အူဆူၣ်လၢကီ မၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.